မဆါအံၤ ဖ့ၤဘြူၤအါလါထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် သံဖြူဇရပ်ဒီးယ့ၢ်အကျဲတခီပၤ ကွၢ်တူၢ်အသဝီဒီး န့ၣ်စိၤအသဝီအကဆူး ဒိအကပၤ သုးမီၤစိရိၤပှၤသုးဖိခိၣ်တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 5 သီ ဂီၤခီ 6 နၣ်ရံၣ်ဆၢကတီၢ် မိၢ်နူပၣ်တံၣ် NMSP-AD အပှၤသုးဖိဝၤနုာ်ဒုးဝဲဒီး တၢ်ဒုးတံာ်တာ် 1 နၣ်ရံၣ်ဝံၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. NMSP-AD အပှၤသုးဖိတခီပၤ ဘၣ်ဒိဘၣ်ထံးတဂၤန့ၣ်လီၤ. တၢ်ဒုးဝံၤလီၢ်ခံ အယူးကစၢၢ်ဖီခိၣ် သုးမီၤစိရိၤအသုး ခမရ 343 သုးရ့ၣ်ပှၤသုးဖိဒီး ခမရ 587 သုးရ့ၣ်အပှၤသုးဖိ ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ဖဲတလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် သ့ၣ်စဲးယါ သုးမီၤစိရိၤအသုး ခမရ 207 သုးရ့ၣ် အသုးတၢ်လီၢ်ကဝီၤကပၤ ဟဲမ့ၢ်မၤကၠီမၤလီၢ်ကဝီၤ သုးမီၤစိရိၤပှၤသုးဖိဟဲအိၣ်အဂၤ 30 တၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 3 သီ ဟါခီ 5 နၣ်ရံၣ် 45 မံးနံးဆၢကတီၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤတ့ၢ်လီၤမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤသ့ၣ်တဖၣ် လီၤပီၢ်ဟးဂီၤကွံာ်ဒီး အပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်ဒီး အအိၣ်တ့ၢ်သ့ၣ်တဖၣ်ထီထီၣ်ဃ့ၢ်အိၣ်န့ၣ်လီၤ. တၢ်ဒုးတဘျီအံၤ KNLA ပှၤသုးဖိ သ့ၣ်စဲးယါလီၢ်ကဝီၤ drone အပှၤသုးဖိ, ကၠဲးထိၣ်ကီၢ်ဆၣ် ပကဖ အပှၤသုးဖိ, ကဝါကီၢ်ဆၣ် ပကဖ drone ပှၤသုးဖိ ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ TNLA မၤန့ၢ်ဝဲလၢ နီၢ်ချိကီၢ်ဆၣ် လီၢ်ကဝီၤအကိးညါပူၤ သဘျ့ယံၤကစၢၢ်ဃိာ်တၢ်လုၢ်ခိၣ်အဖီခိၣ် လၢမုၢ်ဆါအံၤ ဖ့ၤဘြူၤအါလါထီၣ် 6 သီ ဂီၤခီ နၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သီခါဖၠၣ်တၢ်လီၢ်ကဝီၤဒီး ဃိာ်သ့ၣ်တဖၣ်ဘၣ်ဒိဟးဂီၤကွံာ်ဒီး ဝၤမီထံပီၣ်သိလ့ၣ် အသးအနံၣ် 30 အမံၤမ့ၢ် စဲနၢအူ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် သးဘၣ်ကီၢ်ဆၣ်လီၢ်ကဝီၤကိးညါပူၤ အ့ၣ်ပှၤသုးဖိသ့ၣ်တဖၣ် မၤဆူၣ်ထီၣ်ဝဲတၢ်ဒုးဒီး သုးမီၤစိရိၤပှၤသုးဖိတခီပၤ အပှၤသုးဖိအဂံၢ်အဘါ အတၢ်လိၣ်ဘၣ်အိၣ်အဃိ သးဘၣ်စက္ကူစက်ရုံလီၢ်ကဝီၤကိးညါပူၤ ဝၤမၤတၢ်သ့ၣ်တဖၣ်န့ၣ် ဟ့ၣ်န့ၢ်ဝဲသုးတၢ်သိၣ်လိသ့ၣ်တဖၣ်အိၣ်န့ၣ်လီၤ. လၢမုၢ်ဆါအံၤ ဖ့ၤဘြူၤအါလါထီၣ် 6 သီ မုၢ်ဃ့ၢ်လီၤအဆၢကတီၢ် ကၠၢကီအသဝီ, သံဝါပူၤအသဝီ, သးဘၣ်န့ၣ်အသဝီတၢ်လီၢ်ကဝီၤသ့ၣ်တဖၣ် တၢ်ဒုးဆူၣ်အိၣ်ဒီး သးဘၣ်ကီၢ်ဆၣ် ခွ့ကိၣ်သဝီအဖုကရၢ အနါကီအသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဘၣ်တၢ်ဟဲဆှၢထီၣ်အိၣ်အဂၤ 100 လံန့ၣ် ပသ့ၣ်ညါဘၣ်န့ၣ်လီၤ. သးဘၣ်ကီၢ်ဆၣ်လီၢ်ကဝီၤကိးညါပူၤ အ့ၣ်ပာ်ဖှိၣ်ပှၤသုးဖိသ့ၣ်တဖၣ် ဟဲဝၤနုာ်တန့ၢ်အဂီၢ်န့ၣ် ဃိာ်တၢ်လုၢ်ခိၣ်ဖီခိၣ် သုးမီၤစိရိၤအပှၤသုးဖိ အပလံးသ့ၣ်တဖၣ်န့ၣ် လၢလၢခိၣ်အသဝီ, ခ့ၣ်နၢၣ်အသဝီ, သရက်ကုန်းအသဝီ, မယါချိၣ်အသဝီအဖုကရၢန့ၣ် အဝဲသ့ၣ်ဟးဆှဲးတၢ်လၢ ဆိုင်ကယ် သ့ၣ်တဖၣ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် သၢဖၠူၣ်သဝီအမဲာ်ညါအယံၤသၢ မံလးတၢ်လီၢ်ကဝီၤ က့ၣ်မူဆ့ၣ်ကစၢၢ်အဖီခိၣ်န့ၣ် AA ပှၤသုးဖိဒီး သုးမီၤစိရိၤပှၤသုးဖိ အကဆူးတၢ်ဒုးဆူၣ်အိၣ်ဒီး ခံခီယာ်ဘး ဘၣ်တၢ်ခးလီၤအသးလၢကျိဖးဒိၣ်သ့ၣ်တဖၣ်အိၣ်အါမးန့ၣ်လီၤ. ရကဲၣ်ကီၢ်စဲၣ် ကွၢ်ငသးချောင်း တၢ်ဒုးအတီၢ်ပူၤန့ၣ် ထီၣ်ထီၣ်ဃ့ၢ်သုးမီၤစိရိၤအသုး ခလရ 11 သုးရ့ၣ် အပှၤသုးဖိသ့ၣ်တဖၣ် ဖဲပှၤလါထီၣ် 4 သီ ဂီၤခီ 11 နၣ်ရံၣ်ဆၢကတီၢ် ဘၣ်တၢ်တီၢ်လၢဖီသိလ့ၣ်တစိၤ ပာ်အဂၤ 40 ဒီး အမဲာ်ညါ ဆိုင်ကယ် သၢစိၤ သုးမီၤစိရိၤပှၤသုးဖိဒိးဝဲဃုဂၤ ဘၣ်တၢ်ဟဲထီၣ်ဝဲလၢအနါကီအသဝီ သီခါဖၠၣ်တၢ်လီၢ်ကဝီၤတခီပၤဒီး မုၢ်နၤခီအဆၢကတီၢ် ဆှၢအါထီၣ်အပှၤသုးဖိအိၣ်အဂၤ 30 လၢအသီတဝီအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် လဲၤဒိၣ်ကီၢ်ဆၣ် ဖဲပှၤလါထီၣ် 2 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 10 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကညံကၠိသဝီကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone သၢဖျၢၣ်ဒီး သဝီဖိအသး 52 နံၣ် ဒီးကၠူၣ်ကၠူၣ်ဘၣ်ဒိအိၣ်ဒီး ရှံးလွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲပှၤလါထီၣ် 3 သီအနံၤ အလဲၣ်အသဝီကိးညါပူၤ ပ့စလိ သုးမီၤစိရိၤအသုး ခလရ 264 သုးရ့ၣ်ပှၤသုးဖိ ခးလီၤတၢ်လၢ 120 မမ ကျိဖးဒိၣ် မ့ၣ်အူအီၣ်မ့ၣ်ပိၢ်သ့ၣ်တဖၣ်အဃိ အသး 16 နံၣ် မၢ်စုမိၢ်ဘၣ်ဒိသံကွံာ်ဒီး ရှံးခံဖျၢၣ်မ့ၣ်အူအီၣ်ဟးဂီၤကွံာ်န့ၣ်လီၤ. ဖဲပှၤလါထီၣ် 4 သီအနံၤ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုး ခလရ 264 သုးရ့ၣ်ပှၤသုးဖိ ခးလီၤတၢ် 120 မမ မးကျိဖးဒိၣ်ခံဖျၢၣ် လီၤတဲာ်လၢသဝီကိးညါပူၤ သီခါဖၠၣ်တၢ်လီၢ်ကဝီၤကိးညါပူၤ ပိၢ်ဖးထီၣ်အဃိ အသးအနံၣ် 60 သီခါအူစ့ အုကသးဘၣ်ဒိဘၣ်ထံးအိၣ်ဒီး သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲပကိကီၢ်ဒိၣ် လဲၤဒိၣ်ကီၢ်ဆၣ် သုးမီၤစိရိၤအသုး ခမရ 584 သုးရ့ၣ် တခီပၤ ထီၣ်သုးတၢ်သိၣ်လိသီစံၣ်လီၤသုးဖိလွံၢ်ဂၤန့ၣ် ဖဲပှၤလါထီၣ် 4 သီအနံၤ သုးခိၣ်ယီၤခိၣ်ခံ ညီညီလွင်, သုးဖိကိးမံဝ့, သုးဖိမျိုးမင်းသက်, သုးဖိစီၤအ့ဖြ့ အဝဲသ့ၣ်လွံၢ်ဂၤ ဟဲဝဲနုာ်တၢ်ကပီၤလၢကညီဒီကလုာ်တၢ်ပူၤဖျဲးအသုးမုၢ် KNLA သုးရ့ၣ် 9 အပှၤသုးဖိဒီး အဝဲသ့ၣ်လွံၢ်ဂၤန့ၣ် ဟဲစိာ်ဝဲဒၣ် MA4 တွဲ launcher တခိၣ်, MA1 အကျိခံခိၣ် ကျိချံ 75 ဖျၢၣ်, ကျိချံဒၢသၢခါအဃိ လဲၤဒိးအဝ့ၢ်ဘၣ်မူဘၣ်ဒါဒီး KNLA သုးရ့ၣ် 9 အပှၤသုးဖိအတၢ်မၤစၢၤအီၤတဂၤန့ၣ် စ့အကလီၢ် 10 အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယ့ၣ်အူအဝ့ၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် ဖ့ၤဘြူၤအါလါထီၣ် 5 သီ ဟါခီ 5 နၣ်ရံၣ် 55 မံးနံးဆၢကတီၢ် ယ့ၣ်အူကီၢ်ဆၣ် PDF ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ်လၢ drone ဒုးဝဲအိၣ်န့ၣ်လီၤ. တကးဒံးဘၣ် သုးမီၤစိရိၤပှၤသုးဖိတၢ်မနုၤခံကစၢ်ဒၣ် ဟဲထီၣ်ဒီးအဂၤ 10 န့ၣ် ခီဒုးဝဲလၢအသီတဝီဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.